ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ တၢ်ကစီၣ်အိၣ်ဒံးတခါဒံးနၤနီၤ. ယဆိကမိၣ်သးလၢ ယကအဲၣ်ဒိးပာ်ဖျါထီၣ် ကၠီၣ်တဲၣ်ကိးဝဲ ဝံခရီၣ်နီၤ ပဲာ်ထံနီၤဖးဝဲတစဲးဖိနီၤ. ဘၣ်မနုၤလဲၣ် တၢ်ဂ့ၢ်တခါအံၤန့ၣ် ကဲထီၣ်သးဒီးဃိၣ်လီၤကျိက့ၤ ဒီးလၢ เชียงราย เชียงใหม่ แม่น้ำกก แม่น้ำสาย နီၤ ထံကျိခံဘိန့ၣ် အဃိသတးန့ၣ် တၢ်ကစီၣ်တခါအံၤလၢ สำนักข่าวชายขอบ ပာ်လီၤဝဲဒၣ်ဒုးလၢမဟါလံ ယတဟဲပာ်ဖျါထီၣ်ဘၣ်ဘၣ် ယကအဲၣ်ဒိးပဲာ်ထံနီၤဖးဂ့ၤဒီပုၢ်ဝဲၢ်တစဲး ယကတဲမးဒ်အံၤ ပှၤဒူပှၤသဝီဖိ ကတၢၢ်ရၤမးနီၤ. လၢ เชียงราย ဒီး เชียงใหม่ န့ၣ် ပှၤဒူပှၤသဝီဖိကတၢၢ်ခီဖျိလၢပှၤမၢအပၢ်ပတုာ်ဝံၤတၢ်သူၣ်အီၣ်ဘု သူၣ်ကဒါက့ၤလၢ eucalypt သူၣ်ကဒါက့ၤလၢ ကထံ ထံပီၢ်မးနီၤ. အဝဲကကဲထီၣ်အံသၣ်ဆၢ အခီပညီ ကၠီၣ်တဲၣ်ကိးဝဲဒၣ် เตรียมส่งเสริมปลูกอ้อยยูคา แทนนาข้าว แก้ปัญหาสารพิษปนเปื้อนแม่น้ำกก แม่น้ำสาย เกษตรกรจังหวัดลดการสัมผัสน้ำ အတၢ်ခါအံၤဒ်တမ့ၢ်ဘၣ် ပကလဲၤကွၢ်ကွၢ်လၢ ပှၤကူၣ်ဘၣ်ကူၣ်သ့တဂၤလၢအကဲကမံးတံာ်ထီဘိ တဲဝဲဒၣ်ဒ်အံၤ, တၢ်သူၣ်တၢ်ဘျၢဝဲ ပှၤဟဲမၤကွၢ်နာ်က့ ပှၤမၤကွၢ်ဖဲအဘ့ၣ်ခိၣ်လီၤ. ပှၤတဲပှၤနာ်က့ အတလီၤတံၢ်လီၤဆဲးဘၣ် ပှၤမၢပဒူဖိသဝီဖိပတုာ်ကွံာ်တၢ်သူၣ်အီၣ်ဘု သူၣ်ဂ့ၤလၢ eucalypt သူၣ်ဂ့ၤလၢကထံ တၢ်လၢကထံပီၢ်န့ၣ် အဝဲမၤဟးဂီၤဝဲဟီၣ်ခိၣ် လၢခံနသူၣ်အီၣ်ဘု တပာ်ပှ့ၤဘၣ်န့ၣ် တဂ့ၤဘၣ်လ့ၣ်တက့ၢ်လၢၤ ဒီး eucalypt မ့မ့ၢ်လၢပှၤကူၣ်ဘၣ်ကူၣ်သ့စံးဝဲဒၣ်န့ၣ် အဝဲဒၣ်တၢ်လၢကထံပီၢ်န့ၣ် အဝဲကၠူတဝံၤဝဲတၢ်စုၣ်တၢ်ပျၢ် နာ်က့ တပျၢ်ထီၣ်တၢ်စုၣ်တၢ်ပျၢ်ဘၣ် မၤလီၤမၢ်ဝံၤတၢ်စုၣ်တၢ်ပျၢ် အဝဲန့ၣ်ပသ့ၣ်ညါတဘျီဃီလၢအမ့ၢ်ဝဲ company နီၤ ပှၤဒိၣ်ကျိၣ်ဒိၣ်စ့တထ့သ့ၣ်တဖၣ် အတၢ်ရဲၣ်တၢ်ကျဲၤအတၢ်မၤန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့အပတီၢ်တုၤလၢ จังหวัด နီၤ ဒီပုၢ်ဝဲၢ် ပကတဲမးအဝဲသ့ၣ်န့ၣ် ကဲပှၤပျဲၢ်ခဲလၢာ်လီၤ. ပှၤတတဲဘၣ်ယတဲ 11 သီ လၢမဟါတနံၤ เสน่ห์ แสงคำ ကိးဝဲဒၣ် เกษตรจังหวัดเชียงรายเปิดเผย ပာ်ဖျါထီၣ်ဝဲဒၣ် တၢ်သူၣ်ဝဲဒၣ် ဘုန့ၣ် တဲဝဲဒၣ်တကြၢးတဘၣ်လၢၤဘၣ် နဘၣ်သူၣ်က့ၤလၢ အဝဲကထံ နဘၣ်သူၣ်က့ၤလၢ eucalypt န့ၣ်မးန့ၣ်ကဂ့ၤတဲဝဲဒၣ်နီၤ ဒီးအပှ့ၤကဂ့ၤက့ၤ နာ်က့ပှၤသဝီဖိဖဲန့ၣ် ပှၤထံဖိကီၢ်ဖိတစဲးဘၣ်နၤဧၢ, တ okay ဘၣ်. ပကတဲမးကညီဖိဒိၣ်ပှၤတဲလၢ တၢ်ဒ်ဃံးဖံးဃာ်နကျါတိဒ်ကျၢၤ အခီပညီလီၤ နဘၣ်ဖဲးအီၣ်ဃုာ် နဘၣ်သူၣ်အီၣ်ဘု တၢ်လၢနအီၣ်အီၤန့ၣ် မ့ၢ်ဒၣ်ဘုလီၤ. အဝဲဒၣ်န့ၣ် တၢ်ကစီၣ်တတဲဘၣ်နီၤ ယတဲအါထီၣ်စဲးဖိ. မုၢ်တနံၤလၢနသူၣ် eucalypt နသူၣ်ကထံန့ၣ် နအီၣ်တကဲသးဘၣ် ပှၤသဝီဖိတဲဝဲဒ်န့ၣ်. နမ့ၢ်သူၣ်ဘုန့ၣ် နစ့တအိၣ်ဘၣ်နာ်က့ နအိၣ်မူသ့ဒံးလၢနကလုၢ်အီၣ်နဟံၣ်ဖိဃီဖိလၢ နကဖီမ့ၤ ဖီထံ, နကစဲးတအိၣ်ဘၣ်နာ်က့ နကယီၣ်အီၣ်ဘု, နကမူသ့ဒံး. ပှၤသဝီဖိလၢတၢ်လီၢ် เชียงราย เชียงใหม่ แม่น้ำกก แม่น้ำสาย န့ၣ် တဲဝဲဒၣ်အဘၣ်ဝဲကစီဒီသု နဘၣ်ဆၣ်န့ၣ် ပှၤကူၣ်ဘၣ်ကူၣ်သ့တဒူၣ်အံၤ အတူၢ်ငါကဲဝဲဒၣ် บริษัท အပျဲၢ်, ယကတဲမးလိၤလိၤလီၤ. တူၢ်ငါကဲဝဲဒၣ်ပှၤပျဲၢ်လၢ အဝဲဒၣ်ကဆီတလဲကမၤဟးဂီၤဝံတၢ်သူၣ်အီၣ်ဘုလၢစံာ်ပူၤခဲလၢာ်ခဲဆ့ မၢက့ၤလၢပှၤသူၣ်ကထံန့ၣ်သ့ဧါ. သ့ၣ်ညါ ဒီပုၢ်ဝဲၢ်ကညီဖိဒီး အဖးဆှါညါက့ၤ ဒီးပတဲလီၤဝဲဂိၤမီၣ်တကိး ဒီပုၢ်ဝဲၢ်ကညီဖိလၢ เชียงใหม่ เชียงราย န့ၣ် အတၢ်ကူၣ်ဘၣ်ကူၣ်သ့ပတီၢ်ထီၣ်နီၣ်လၢလၢဟ့တပၤဒံး, အဝဲသ့ၣ်ဖျိကၠိဖျိကီၢ် အဝဲသ့ၣ်လဲၤကဲပှၤဒိၣ်ပှၤပှၢ် လၢကူၣ်သ့စဲးလးလၢဆူၣ်ချ့ဝဲၤကျိၤ အပတီၢ်တဖုဘၣ်. ယဆိကမိၣ်သးလၢအတတူၢ်လိာ်ဘၣ်တၢ်ဂ့ၢ်ခါအံၤ မ့မ့ၢ်ဒ်သိးတၢ်ကွဲးန့ၣ် အအံၤစးထီၣ်ဝဲဒၣ်လၢ เชียงราย เชียงใหม่ ခဲကီ ကမၤဒီးလၢဃိၣ်လီၢ်နံၤလီၤ နကမၢနသူၣ်ဒီးမတၤဒုလီၤ. နအီၣ်ဘၣ်တၢ်လၢဘုလီၤ ပှၤသးပှၢ်တဲဝဲဒၣ် တၢ်သူတၢ်ပှိၤမ့ၢ်ဘုလီၤ. နကမၤလၢတၢ်ကါဃၢၤဒိၣ်န့ၣ် နဘၣ်လဲၤဃုပှ့ၤအီၣ်ဘုဒီး ပှၤမ့ၢ်ဆါန့ၢ်နၤပှ့ၤဒိၣ် ပှၤမ့ၢ်တဆါန့ၢ်နၤဘၣ်န့ၣ် အကဲထီၣ်တၢ်အဲၣ်ဘၣ် ဒီပုၢ်ဝဲၢ်သ့ၣ်နီၤ. အဝဲဒၣ်န့ၣ် မ့ၢ်တၢ်ကစီၣ်ဒီးတၢ်ပဲာ်ထံနီၤဖးလၢယၤနီၤ. အဝဲဒၣ် ပှၤခိၣ်ပှၤနၢ်တဘျုးဂၤညါ ကတၢၢ်လၢဝဲဒၣ်လၢ ผู้ช่วยศาสตราจารย์ ด็อกเตอร์ အပတီၢ်နီၤ တုၤလၢန့ၣ်ညါ ပှၤကူၣ်ဘၣ်ကူၣ်သ့တပူညါ, သနာ်က့ပှၤကမံးတံာ် ပှၤကူၣ်ဘၣ်ကူၣ်သ့အိၣ်တဂၤလၢ เชียงราย အဟီၣ်ကဝီၤန့ၣ် စံးဝဲဒၣ်ဒ်အံၤ တဲဝဲဒၣ် မၤကွၢ်နာ်က့ ဖဲလဲၣ်မၤကွၢ် အတၢ်တလီၤတံၢ်လီၤဆဲးဘၣ်. တတဲပှၤသဝီဖိလၢတၢ်လီၤတံၢ်လီၤဆဲးတအိၣ်ဘၣ်. ဟဲမၤကွၢ်ထံ တတဲကျၢၤပှၤလၢမ့ၢ်က့ၤမၤကွၢ်မတီၢ်ဖဲလဲၣ်ဖဲလဲၣ်ဘၣ်. အိၣ်အိၣ်ဒီးဟဲတဲမၤပှၤလၢ သူၣ်အီၣ်ဘုတန့ၢ်လၢၤဘၣ်, ဘၣ်သူၣ်က့ၤလၢတၢ်ဝဲန့ၣ်ဝဲန့ၣ်လီၤန့ၣ်. အဝဲဒၣ်န့ၣ် လိၣ်က့ၤလၢဒီပုၢ်ဝဲၢ်ကညီဖိလၢ เชียงราย เชียงใหม่ နီၤ, ပှၤလၢအကွၢ်အံၤတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် comment စၢၤယၤတစဲးဖိ, မ့ၢ်မ့ၢ်တမ့ၢ်လဲၣ်. အခါအံၤလဲၤဟ့ၣ်လီၤဝဲဒၣ်ခီဖဲနံၤအတၢ်မၤ လၢပှၤသဝီဖိကဘၣ်မၤပိာ်ထွဲဝဲဒၣ်ခီဖဲနံၤ, ဒီးကဘၣ်ပှ့ၤဝဲဒၣ်ပှ့ၤလၢ ခီဖဲနံၤအအိၣ်, မုၢ်တနံၤလီၤဒီးလၢဃိၣ်လီၢ်နံၤ, နကဘၣ်မၤဒီးကန့ၣ်လီၤ. နသူၣ်အီၣ်ဘု နထိၣ်အီၣ်ဘု ပှၤတအဲၣ်လၢၤဒီး နအီၣ်နတဘၣ်တၢ်နီတမံၤဘၣ်. အဝဲမ့ၢ်ဝဲစံးဝဲယဲအမုၢ်ကျိၤဝဲၤကွာ်ဒီး မ့ၢ်ဝဲဒၣ်ထံရူၢ်ကီၢ်သဲးဒီပုၢ်ဝဲၢ်, နသုနၢ်မ့ၢ်တနာ်လဲၣ်သ့ၣ်ညါဘၣ် ကွၢ်ဖဲနကစၢ်န့ၣ်နီၤ, အဝဲဒၣ်အံၤမ့ၢ်တၢ်အနီၢ်ကီၢ်လၢပှၤဂဲၤလိာ်သးလၢမုၢ်မဆါတနံၤညါအံၤန့ၣ်လီၤ. နာ်က့တလိၣ်လၢပကဟဲကတိၤလီၤတၢ်ကစီၣ်တခါအံၤဒီး ပကပဲာ်ထံနီၤဖးဘၣ်န့ၣ်, ပဃုသ့ၣ်ညါအစံၣ်အထွဲအမဲာ်ညါလီၢ်ခံ, တၢ်အဝံၤမး ပတဲဂုာ်ဒီပုၢ်ဝဲၢ်ဘူၣ်ဝဲဒၣ်န့ၣ်လီၤ. ကတဲမၤပှဲၤအံၤလီၤနီၤ, ပှဲၤဒီးတၢ်ယူးယီၣ်ပာ်ကဲ,